ကဲ ပပၢ်ယွၤမုၢ်ဂီၤန့ၣ် ပလၢဘၣ်ယဲလၢ ထံနဟီၣ်နမဲာ်ထံလီၤ အ့ၣ်လီၤ ပလၢဘၣ်ဒ်သိး ယလိၤနၤကိၣ်လိာ်မး လီၤဒ်သိး ကိၣ်လိာ်လီၤဒီး မဲာ်သၣ်ဒိးအဝဲကနီၤ ခီၣ်သ့ၣ်ကနီၤလီၤ အဝဲဒ် နထီၣ်လံာ်စီဆှံကၠိကဖျိတနံၣ်ယၤယၤ အဝဲဒ်ကစၢ်ယွၤအသးစီဆှံ ကစၢ်ယွၤအသးစီဆှံဒိးဘျၢနၤလံ ခရံာ်ဒိးဘျၢနၤသးစီဆှံလံလီၤ. ခါဆူညါနမ့ၢ်ဟ့ၣ်လီၤတၢ်ဆၢကတီၢ်လၢအါအါန့ၣ် အဝဲန့ၣ်ဒ် နနီၢ်သးကဒိၣ်ထီၣ်လီၤ. မ့ၣ်အူကကဲထီၣ်လီၤ. မ့ၣ်အူန့ၣ်ကကဲထီၣ်ကိၣ်လိာ်ဒ်သိးလၢနပူၤလီၤ. နပာ်လီၤစုလၢပှၤလိၤန့ၣ် တၢ်နါဖျါထီၣ်လီၤ. ဘျီဃီလီၤ တၢ်ဒ်လဲၣ်ဘျီဃီလီၤ. ကစၢ်ယွၤအိၣ်ဒီးတၢ်တိၤလၢခါဆူညါန့ၣ် ကကဲထီၣ်ပှၤလၢအစိာ်တၢ်သးခုကစီၣ်ဒီးတၢ်စိတၢ်ကမီၤဒ်တၢ်မၢဖိအသိးမး. ကစၢ်ယွၤအသးစီဆှံမၤ ကစၢ်ယွၤအတၢ်ဖှူဒိးန့ၢ်ဒ်နံၤညါန့ၣ် ဟါလ့လူယၤ. တဲတၢ်ဘျုးကစၢ်ယွၤ, တၢ်ဘျုးကစၢ်ယွၤ, တၢ်ဘျုးကစၢ်ယ့ၣ်ၡူးခရံာ်, တၢ်ဘျုးကစၢ်ယ့ၣ်ၡူးခရံာ်, တၢ်ဘျုးသးစီဆှံ, တၢ်ဘျုးသးစီဆှံ, ဟ့ၣ်လၤဟ့ၣ်ကပီၤနမံၤလီၤ. ဟ့ၣ်လၤဟ့ၣ်ကပီၤနမံၤလီၤ. အၤမ့ၣ်. အၤမ့ၣ်.